အဂၤ လၢ ဝးဖးဟံၣ် FM 104.50 megahertz တတီဒီးက့ၤ, ဒီးစံးဘျုးစံးဖှိၣ် အနုမောဒနာ လၢတၢ်ဆၢကတီၢ်မုၢ်နၤခီတၢ်နၤညါအံၤ လၢ တၢ်သိၣ်တၢ်သီ တၢ်ပီးတၢ်တဲ เสียงธรรมจากวัดจันทร์ ภาคภาษาပကညီ အဝဲဒၣ်ဃ့ပတၢ်ကိးမးနွံ မုၢ်လွံၢ်နံၤမုၢ်ယဲၢ်နံၤ ဒီးစံးဘျုးစံးဖှိၣ် အနုမောဒနာက့ၤ တၢ်ဆၢကတီၢ်ဟါညါအံၤ တၢ်ကမၣ်ဟါကမၣ်ဟါဃု တၢ်ကတိၤ စကတဲက့ၤမုၢ်ကၠါကၠါမံလဲၣ်, တၢ်ကက့တၢ်ကိၢ်န့ၣ် တၢ်ဂၢၢ်လဲၣ်, ယလဲၤအိၣ်ဒီးတကဲယကါဒီးတၢ် ဘီဘ့ၣ်ဒီးတၢ်ကိၢ်ဒီးဘၣ်စဲးဒီး တၢ်နညါတၢ်ဟါညါဒ်သိးတၢ်ကိၢ်လီၤ, တၢ်မ့ၢ်ညါ ဒ်သိးတၢ်ကိၢ်တၢ်တဂၢၢ်လီၤ, မ့ၢ်မ့ၢ်တၢ်အၢထီၣ်မီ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  တၢ်အၢထီၣ် ကၠူကီၢ်ကၢ်ဂၤနီၤ ဒ်သိးတၢ်ဟါညါအံၤ တၢ်နညါတၢ်တပီ အဂၤချံတၢ်တပီကဂၢၢ်ဘၣ် ပဟးဃုန့ၢ်တၢ်ကတိၤဒ်လဲၣ်ကလဲၣ်လၢ အဂၤ ကကဲထီၣ်တၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တၢ်စံးခီစံးညါနၢ်ပၢၢ် လၢအတၢ် အဂၤ အတၢ်လီၤဂာ်လၢသး ကမၣ်နံၤကမၣ်နံၤဘၣ်. ဘၣ်တၢ်ဆၢကတီၢ်ဖးစံးဖးထီလံက့ၤတၢ် ဖိတၢ်တဲ မ့ၢ်ကဒီး အအိၣ်နီၤ အအိၣ်လၢ အလီၤဂာ်လၢသး အသီလၢသး သးလၢသးကအိၣ်တနီၤ ပဝဲတၢ် အမံၤအစၢ် ပတဲစံးပတဲထီလံမ့ၢ်နီၤ တၢ်ဆၢကတီၢ်တၢ်တဲလၢတၢ်ဆၢကတီၢ် နံၣ်ခံကထိ ယဲၢ်ကယၤလွံၢ်ဆံခွံ တုၤလၢဃုဆံသၢ ဘၣ် အနံၣ် 10 ဘျဲၣ်လံက့ၤဒီးနီၤ တၢ်ဟါညါအံၤ ထုးထီၣ်န့ၢ်တၢ်ဆိကမိၣ်ကယၤ အက ကတဲလၢဘျီလံက့ၤ ဘၣ်နီၢ်နီၢ်ကကနၢ်ဟူဘၣ်ဝဲလံက့ၤ မ့ၢ်ယၤဒီး ဘၣ်နီၢ်နီၢ်တန့ၢ်နၢ်ဟူဘၣ်ဝဲဒံးဘၣ်ကအိၣ်တနီၤနီၤ ပဘၣ်ပကနၣ်တၢ်န့ၣ်ဘၣ်ဘျီ တမ့ၢ်လၢပဘၣ်န့ၣ်ကနၣ်ထီဘိက့ၤဘၣ်မ့ၢ်နီၤ အကဲတၢ်လီၤဆိကမိၣ် တၢ်လီၤဆိကမိၣ် အကယၤအိၣ်ဝဲ အဂ့ၢ်အကျိၤ အတိခိၣ်တမံၤန့ၣ် ဘၣ်ဃးလၢတၢ်စံၣ်ညါ ဒီးတၢ်စ့ တၢ်စံၣ်ညါ အဃိဒီးတၢ်တိၢ်နီၣ်ဟး ဘၣ်မံၤမံၤယၤပစံၣ်ညါ မ့ၢ်ယၤပတတိၢ်နီၣ်ဘၣ်နီတဘျီဘၣ်, ပတထံၣ်ဘၣ်, ပတတိၢ်နီၣ်ဘၣ်ဘၣ်, ဘၣ်မံၤယၤပတိၢ်နီၣ် ပတစံၣ်ညါဘၣ်နီတခီဘၣ် နကအိၣ်က့ၤ တၢ်ကိးမံၤကိးကၢ်မၤသးဒ်န့ၣ် အအိၣ်ဝဲဒၣ် ဖံတဂၤနီၤ, အအိၣ်ဒီး အကလဲၤအကဟး အကလဲၤတၢ် ဟး လဲၤလဲၤလဲၤက့ၤနုာ်အဂၤ လၢပၢ်အိၣ်ဖှိၣ်အလီၢ်တတီၤ, ပၢ်အိၣ်ဖှိၣ်အလီၢ်, ပၢ်အိၣ်ဖှိၣ်ရၤလဲာ်လဲာ်, ပှၤဝဲပတိၢ်တၢ် ပတဲတၢ်ပြီပြီဒီး လဲၤဆ့ၣ်နီၤဒီးပစ့ၢ်ကီး, အလီၢ်ပၢ်အိၣ်ဖှိၣ် တမုၢ်ကနၣ်သးတၢ်ကန့ၣ်ညါ, မုၢ်ဂၤဂၤ, တၢ်ပံတၢ်မၤတအိၣ်ဘၣ်လၢ ကူဘုဝံဖီၣ်ဘုဝံလံယၤန့ၣ်ကါနီၤ, လဲၤဟးလၢဝ့ၢ်ဝဲ ဒီးလဲၤ ကွၢ် ပၢ်အိၣ်ဖှိၣ်လီၢ်တခီဒီး ပတိၢ်တၢ်ကလီကလီလဲၤ ပစမနါယၤန့ၣ် လဲၤဆ့ၣ်နီၤလၢပကျးန့ၣ် လဲၤကနၣ်ဒီးကွၢ်တၢ် တဲပတဲက့ၤညါလဲၣ် အလီၢ်ပၢ်အိၣ်ဖှိၣ်ခီန့ၣ် ထဲပၢ် မၤလိတၢ်ထီ, မၤလိတၢ်ထီန့ၣ် ပှၤကိးလၢ doctor န့ၣ်, doctor ထဲမၤလိတၢ်ဖျိ ပရိญญาเอก အလီၤစမနၤလီၤစးပြီပြီပြီ เวทีด็อกเตอร์ တဲဒၣ် ด็อกเตอร์ နီၢ် ปริญญาโท ปริญญาเอก နီၢ် လၢ ပစှၤကတၢၢ်ဒီး မၤလိတၢ်ဖျိကိးဂၤလီၤ, ပရိญญาตรี โท เอก ခဲလၢာ်လီၤ. အန့ၣ်လၢပှၤလၢ အတိၤတၢ်တဲတၢ်ဂၤန့ၣ် အတၢ်ကးအိၣ်တခါ အတၢ်ကးဝဲဒၣ် အတၢ်ကးန့ၣ် တဲဒၣ်မူခိၣ်န့ၣ် မူခိၣ်အဒီဖျၢၣ်နီၤ, မူခိၣ်စူၤလီၤန့ၣ် အိၣ်တဖျၢၣ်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 မး, မူခိၣ်လၢအစူၤလီၤလၢအိၣ်လၢမူခိၣ်ဟဲလီၤစူၤလီၤန့ၣ် တၢ်မူခိၣ်န့ၣ်အိၣ်ထီမး, တမ့ၢ်ဘၣ်ဖုၣ်ဖုၣ်ဘၣ်, မူခိၣ်စူၤန့ၣ် မူခိၣ်လၢဖးထီလၢအိၣ်တၢ်တီလိၤ ဟဲအစူၤလီၤလီၤကၢန့ၣ်, အစူၤလီၤန့ၣ် အလီၢ်န့ၣ် တမ့ၢ်တၢ်အနီၢ်နီၢ်ဘၣ်, လီၤတၢ်အလီၤစူၤလီၤန့ၣ်ချ့, လီၤစူၤလီၤထီလီၤချ့ အမၢလၢအဂၤ ပှၤကညီန့ၣ် ဘၣ်ထံးဘၣ်ဒိလၢလၢအစံးန့ၣ်အိၣ်က့ၤဧါ, အတၢ်ကးဝဲဒ်န့ၣ်ဒီး တၢ်လၢမူခိၣ်န့ၣ် အစူၤလီၤလၢတၢ်တီလိၤန့ၣ် အလီၤကၢဘၣ်ပှၤကညီန့ၣ်, အလီၤကၢဘၣ်ပှၤကညီ အလီၤကၢဘၣ်ပှၤကညီ မၢလၢပှၤကညီဆိးက့ အမၢလၢပှၤကညီ ဘၣ်ထံးဘၣ်တိ ဘၣ်ထံးဘၣ်ဒိန့ၣ် အအိၣ်က့ၤဧါ, အကအိၣ်တနီၤက့ၤဧါ, အန့ၣ် အကဲတၢ်ဖးကးတၢ်ကးမး, အကဲတၢ်ကး, အကဲတၢ်ကးဒ်န့ၣ်, ကးဝဲဒၣ်ဒ်န့ၣ်န့ၣ် အန့ၣ်န့ၣ် အကဲတၢ်ကးနီၤ, အကဲတၢ်ကး, အန့ၣ်ဘျီန့ၣ်ဒီး လၢ doctor ပူၤန့ၣ် အန့ၢ်ဂၤန့ၢ်ဂၤ, အန့ၢ်ဂၤန့ၢ်ဂၤ, တဂၤဂၤဒီးအဂၤ အန့ၢ်ဂၤန့ၢ်ဂၤ, ထုးထီၣ်အလံာ်, ထုးထီၣ်အလံာ်, ထုးထီၣ်အဂၤ အလံာ်ဘိလံာ်ကွဲး, คำนวณ ဝဲဒၣ်, วินิจฉัย ဝဲဒၣ်, ဘၣ်ဂၤတဲလီၤကၢမီၢ်န့ၣ် အိၣ်တုၤန့ၣ် လီၤကၢမီၢ်န့ၣ်, တစီၣ်တဆဲးနီတဂၤ အန့ၣ်ဘျီ မုၢ်ဂၤဂၤန့ၣ် ယဖံဂၤန့ၣ်န့ၣ် ဖီတဂီၤ microphone တခါ တိၢ်ထီၣ်ဒၣ်တဲဒၣ်, နဲဝံၤန့ၣ် နတလီၤတဲာ်လၢန အိၣ်လၢမူခိၣ် နအူလူၢ်မူခိၣ်ထံနီၢ်ခီၣ်နၤ တဲဒၣ် နတအူလူၢ်ဘၣ်မူခိၣ်ထံနီၢ်ခီၣ်နု တအူလူၢ်ဘၣ်မူခိၣ်ထံနီၢ်ခီၣ်နၤ အန့ၣ်ဂၤန့ၣ် န့ၣ်ဘျီန့ၣ်ဒီး ကီၢ်လၢဂၤဖးဒီး ဝးလီၤခိၣ်ကီၢ်ဂၤဖး အၢ မ့ၢ်အီၤ, မ့ၢ်မ့ၢ်မ့ၢ် တဲဝဲဒၣ်, လီၤတဲာ်ဘၣ်က့ၤ, လီၤတဲာ်ဘၣ် မူခိၣ်ကၠူန့ၣ်, မူခိၣ်အထံန့ၣ်, เม็ดฝน မူခိၣ်အဒီဖျၢၣ်ခါန့ၣ်, အမၢလၢ မူခိၣ်ကၠူန့ၣ် အမၢလၢပှၤကညီ ဘၣ်ထံဘၣ်တိ လၢအစံ အလီၤဘၣ်ပခိၣ်စးအလီၤဖျိ, မ့ၢ်တၢ်လၢစူၢ်ခါန့ၣ်တဲတသ့ဘၣ်, ပတကးဝဲလၢစူၢ်ဒီး ကးလၢမူခိၣ်ကၠူဝဲလီၤဒီး လၢဘၣ်ထံဘၣ်တိပှၤကညီ အမၤစံပှၤကညီ မူခိၣ်ကၠူမၤစံပှၤကညီ အိၣ်နၢ်ဟူဘၣ် တၢ်ကစီၣ်ခီခီ ခးခီခီ နၢ်ဟူနီတခီဘၣ်, နၢ်ဟူခီ အန့ၣ်န့ၣ် အတဲတၢ်ဆိကမိၣ် အကဲတၢ်ဆိကမိၣ်ဒီးကယးတမံၤဘၣ်, တၢ်သ့ၣ်ညါ တၢ်သ့ၣ်ညါန့ၣ် ခုၣ်ဒီးခုၣ်လီၤ. မ့ၢ်တၢ်လၢတၢ်လီၤတဲာ် တၢ်လီၤတဲာ်လီၤကျိာ် ပကိး ประสบการณ์ ความสามารถ အတ ဒ်သိးတလီၤဂာ်လီၤသးန့ၣ် ပှၤကညီဘၣ်နီၢ်နီၢ်န့ၣ် အတၢ်သ့ၣ်ညါအိၣ်ဂ့ၤ မ့ၢ်ဒီး တလီၤတဲာ်တၢ်ဘၣ်, တလီၤတဲာ်မၤတၢ်ဘၣ်, သ့ၣ်ညါဝဲဒၣ် ထဲထံစးဒံ ပฏิบัติ တထံၣ်နီၢ်ကီၢ် တတိၢ်နီၣ်, အတၢ်မုာ်လၢတၢ်စ့ၢ်ကီးစ့ၢ်ညါန့ၣ် အတလီၤတံၢ်လီၤဆဲးဘၣ်, တမံၤဒီးကခးမနုၤ, တနံၤဒီးကခးမနုၤ ဒ်သိးပှၤကညီလၢအမၤလိ วิศวกร မၤညါလဲၣ်ဒီးဘၣ်ထိၣ်ဘၣ်မၤဘၣ်မဲာ်မဲာ်မဲာ်, ယထံၣ်လၢအတ့ၢ်လီၤဝဲဒၣ် အကဲတၢ်လီၤနံၤတခါက့ၤ အတ့ၢ်လီၤဝဲဒၣ် လၢ Facebook ဝဲညါလဲၣ်မံၤလဲၣ် မၤမုာ်အဖိ ပှၤကညီပှၤမၤဆံၣ်ဖိ မၤဆံၣ်ဖိမုာ်အဖိလဲၤမၤလိ วิศวกร မုာ်ဝဲဒၣ်က့ၤဆူၣ်ဘုၣ်, ဆူၣ်ဘုၣ်ဆီၣ်ဒီးမၤဘၣ်ထးတဘိ, အတၢ်မၤဝဲဒၣ်အတၢ် အဂၤ အဟိလီၤစး ဘၣ်မဲာ် မဲာ် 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 ဆီၣ်ဒီးတၢ်လၢမဲာ် ဆီၣ်ဒီးမ့ၢ်ဘၣ်ထး, အန့ၣ်ဘၣ်မံဘၣ်ကၢ်န့ၣ် တလိၣ်ပကမၤတမီၢ်န့ၣ်ယါက့ၤဘၣ်, တၢ်မၤလိဒ်န့ၣ် ပကဘၣ်မၤဒ်န့ၣ် ဘၣ်ဘျီနမၤလိဒ်န့ၣ်န့ၣ် နမၤသပှၢ်တၢၢ်န့ၣ် တမၤသးဒ်န့ၣ်အိၣ်ယီၤ ဒ်သိးနမၤဃုမၤဆံၣ်န့ၣ် ကူဘုကူဟု နမ့ၢ်မၤလိထံသးဒ်န့ၣ် ဘုန့ၣ်ဘၣ်ကူခဲလီၤ ဘၣ်ကူဒ်လဲၣ်ကၢ်လီၤ ဘၣ်ဖးလီၤဒ်လဲၣ်ကၢ်လီၤ အအိၣ်ကိးမံၤဖး, မ့ၢ်ဒ်နကူသပှၢ်တၢၢ် နဖီၣ်သပှၢ်တၢၢ် တလိၣ်လၢနက မၤဖီၣ်ထံသးဒ်ခံတမီၢ်န့ၣ်ယါ, ဝးတၢ်ကဒီးတဒၢလီၤဂီၤ အန့ၣ်ဘၣ်မံၤဘၣ်ကၢ်လၢတၢ်သ့ၣ်ညါဒီးတၢ်နီၢ်ကီၢ်, ဘၣ်မံၤမ့ၢ်ကၢ်န့ၣ် ပကိးလၢ အခးလီၤသး, အတဘၣ်လီၤတအိၣ်က့ၤ ဒ်သိးလၢပမၤလိ ပှၤကညီဂ့ၤဂ့ၤ မၤလိကၠီၣ်တဲၣ် တၢ်ကတိၤဒီးလံာ်ကွဲး လၢလံာ်မဲာ်ဖျၢၣ်န့ၣ် နမ့ၢ်မၤလိန့ၣ်ဒီး နးနးကျါ, နတိၤသပှၢ်တၢၢ်ဒီး တနာ်ဝဲလၢမီၢ်က့ၤ ဘၣ်ဘျီမံၤဘၣ်မံၤဘၣ်ကၢ်, ပှၤကညီမၤလိကီၤလၤဒ်န့ၣ်ဒ်က့ၤ အမ့ၢ်မၤလိတိၤဒၣ်ဝဲ တိၢ်နိၣ်ဒီးတိၤန့ၣ်န့ၣ် အတိၤဝဲစ့အီၤ, မ့ၢ်မၤလိထံသးဒ်အၢ ABC ကွဲးဒ်န့ၣ် ဖီၣ်ဒ်န့ၣ် စးပစးဒ်န့ၣ်အၢ တဂီၢ်, ကၢ်ကီဖးစးထါန့ၣ် နမၤလိသပှၢ်တၢၢ်န့ၣ် တမ့ၢ်တၢ်ညီညီဘၣ် နးကျါအီၤ, ပအိၣ်မုၢ်ဆ့ၣ်ဂီၤဟါပမုၢ်အီၤ ဖးစးထါကမၣ်န့ၣ် အန့ၣ်တၢ်မၤလိလၢလံာ်လၢကၢ်ပူၤန့ၣ် ဒီးတၢ်နီၢ်ကီၢ်လၢပတိၢ်နိၣ်ပမုၢ်အီၤဆူအီၤန့ၣ် တမ့ၢ်အကလီၤဂာ်လၢအသး အန့ၣ်မၤအသးန့ၣ်န့ၣ် အန့ၣ်ဒီးတမံၤ တမံၤ ကဲတၢ်လီၤဆိကမိၣ်လၢတၢ်အိၣ်တၢ်ဆိးမုၢ်ဆ့ၣ်ဂၤ အန့ၣ်ဒီး တမံၤဒီး ဒီးတမံၤဒီးကၢ်ဒီး ပှၤ ဖီၣ်ခွါတဂၤ, ဖီၣ်ခွါဂၤန့ၣ်ထီၣ်ဖိထီၣ်မါလံ, ခီမုၢ်ညီအိၣ်ဒီး ครอบครัว လံညီ, မ့ၢ်ကဖိဒိၣ်ဒံးဧါ, ဒီမါဝၤ, ပဒီမါဝၤခံဂၤ, ပဒီမါဝၤခံဂၤ, ဖီၣ်ခွါတဂၤ ဖီၣ်မုၣ်တဂၤ, အဝၤတဂၤ အမါတဂၤ အဖီၣ်ခွါဂၤန့ၣ် အဝၤဂၤန့ၣ် လဲၤလၢကးပူၤ လဲၤမၤတၢ်ဖံးတၢ်မၤတၢ် တမ့ၢ်တၢ်နံၤညါန့ၣ် အကဘၣ်မုၢ်နံၤအိၣ်ဘှံးတနံၤဧါ, အတန့ၢ်လဲၤတၢ်နီတပှၢ် အဝ့လးဝးညါန့ၣ်န့ၣ်, အအိၣ်ဒ်သိးလၢခူၣ်လၢဘ့ၣ်အိၣ်န့ၣ်ညါ, ပှဲၤဒီးညၣ်ဖိတဘိ က့ၤဆီၣ်ယၤမါ, တဲဒၣ်, အဲၣ်ဒိး ယပှဲၤ တၢ်ထီၣ်ပှၢ်စီပှဲၤဒဲးဒ်ဒီး တပီၢ်စံၣ်ဒံးဧါ, အဲၣ်လၢစးဂ့ၤဒံး, အဲၣ်ဒိးတဲဒၣ်, ယပှဲၤန့ၣ် ညၣ်ဖိတဘိ အဂၤခွဲးစါထံၣ် ထီၣ်တစါတထံၣ်, ထီၣ်စါတထံၣ်, တစိၤယကက့ၤအီၣ် ပမၤ တနၣ်ရံၣ်ဘျဲၣ် ယကက့ၤအီၣ် တီၢ်ခဲန့ၣ် ယကလဲၤကွၢ်ဒီးနးခီတဲဒၣ် လဲၤကွၢ်ဒီးတၢ်ဂီၤမူ, ယပှဲၤတူၢ်အီၣ်ကၠီဒီလံ, တစိၤယကက့ၤအီၣ်, အမါဂၤတဲတၢ် အ့ ယလဲၤက့ၤ ယလဲၤက့ၤ, အဝၤတဲအ့ ပပှဲၤတူၢ်အီၣ်တဘ့ၣ်န့ၣ် နစးလဲၤက့ၤမၤယလဲၤ, လဲၤစ့ဝဲစ့ဧါန လဲၤစ့ဝဲစ့ နဘၣ်အိၣ်, နဘၣ် မၤအီၣ်ဂ့ၤက့ၤတၢ်အီၣ်, ဖီအီၣ်ဂ့ၤမ့ၤ ဖီအီၣ်ဂ့ၤထံ မၤအီၣ်ဂ့ၤက့ၤတၢ်အီၣ်အံၤ, ဖီအီၣ်ဂ့ၤမ့ၤ ဖီအီၣ်ထံ, ထီၣ်ပမုၢ်ထီၣ်ညၣ်ဖိန့ၣ်, ထဘၣ်လဲၤဘၣ်, အိၣ်လၢဒၢးအံၤ မၤဂ့ၤယတၢ်အီၣ်တစိၢ်, ပမၤ တဆိကမိၣ်ကၢၢ်မ့ၢ်န့ၣ်ဂၤနီၤ, တနၣ်ရံၣ်ဘျဲၣ် ယကက့ၤအီၣ်, ယကက့ၤအီၣ် အန့ၣ်ဘျီတ့ၢ်လီၤခီၣ်လဲၣ်, ကွၢ်ဒီးနၤ, ကွၢ်ဒီးနၤ, အန့ၣ်ဘျီဒီး ကွၢ်ဒီးနၤတၢ်န့ၣ်ညီတၢ်ရၢၢ်န့ၣ်ညါ, ကၠီဒီးလံဝံၤ န့ၣ်ဘျီဒီးက့ၤ အန့ၣ်ဒီးအဝၤဂၤက့ၤတုၤ, က့ၤတုၤဒၢး, က့ၤနုာ်ဆူဒၢးပူၤ, တိၢ်နီၣ်အမါ အမါဂၤဆ့ၣ်နီၤလီၤ မံနီၤလီၤ အဂၤတိၢ် အဂၤစိဖါအခိၣ်န့ၣ် ဖးဒီးလံ တကျဲခီၣ်ထဲထဲ ထဲထဲ လဲၤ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  တဲဒၣ် အဲၣ်ဒိး ညၣ်ဖိဖဲလဲၣ် ညၣ်ဖိမၤဝံၤလံဧါ မၤဖိဖဲလဲၣ်တလီၤ အိၣ်လၢလိာ်ခွါန့ၣ်နုၤ လၢတၢ်တဂဲၤအီၤလီၢ်န့ၣ်ဧါ အမါဂၤဆ့ၣ်နီၤ ဖးဒီးလံ မုၢ်ကဆူတစီၣ်တစဲးဘၣ် ကက့ၤကလဲၤ ဒီးပအီၣ်လၢလံတဲဒၣ် က့ၤဟဲဟဲလၢဟဲဆ့ၣ်နီၤလံ ယကတဲက့ၤနၤ ယကတဲက့ၤနၤ ပမၤအဂၤအကွံာ်ဒ်လဲၣ်ကလဲၣ် ညၣ်ဖိန့ၣ်အကွံာ်ဒ်လဲၣ်ကလီၤ အကွံာ်ဧါ တကွံာ်ဧါ အန့ၣ်န့ၣ် အမါဘၣ်ဂဲၤအီၣ်ဝဲအီၣ်ဝဲဒၣ်တၢ်တဆိကမိၣ်ဘျဲၣ်ညါဘၣ် အလဲၤတုၤဘၣ် ဂဲၤအီၣ်ဖီအီၣ်ဝဲအီၣ်ဝဲတဂၤဖီ အီၣ်ဖီဖီတၢ်ဘျဲၣ်အီၤကနၤကရၤ တခီဝဲဒၣ်လဲၣ် အန့ၣ်အကဲတၢ်အဒိတမံၤဘၣ် အဒိဘျၢၣ်တမံၤနီၤ အကဲတၢ်အဒိတမံၤဘၣ် တၢ်လၢနမၢပှၤကဃၢၤ ဒ်လဲၣ်ကလဲၣ် နမၤပှၤကဃၢၤဒ်လဲၣ် ပှၤကဃၢၤမၤနၤဒ်န့ၣ် နမၤပှၤကဃၢၤဒ်လဲၣ် နမၤပှၤဒ်န့ၣ် အကဲတၢ်လီၤဆိကမိၣ်တမံၤဘၣ် တၢ်လၢ နမၢပှၤကဃၢၤမၤနတၢ် တတဲန့ၣ်နဲန့ၣ် နကဘၣ်မၤတၢ်လၢ ကီကီ ဘၣ်ကလၢစိာ်ဒူလၢသးက့န့ၣ် တၢ်နမၢပှၤမၤနတၢ်ဝံၤနဲန့ၣ် နကစဘၢတမီန့ၣ်ညါ မ့ၢ်တတဲန့ၣ် မ့ၢ်တၢ်အဲၣ်တၢ်ကွံတပှၢ်တၢၢ်န့ၣ် ပှၤညီဒီးတၢ်အဲၣ် အဲၣ်ဆံးအဲၣ်လဲၣ်န့ၣ် ဒီး ပှၤကကွၢ်က့ၤဒီးနီၤ ပှၤကအပျံၤအလၢအပျံၤအဘျဲၣ်သး နီၢ်ဆီဒီး အတဂ့ၤက့ၤဘၣ် ပကဲတၢ်ကိးမံၤကိးကၢ်န့ၣ် နဘၣ်ကဲက့ၤဒ်န့ၣ် နဘၣ်မၤဆိတနီၤန့ၣ် ပှၤကနမ့ၢ်ဒွဲၣ်ဘၣ်စးရါနကဆီဘၣ်ဘျီ အဒၣ်ကယီၤ ပှၤညါလၢလၢခံန့ၣ် တမၤဝဲဒ်န့ၣ်လၢၤဘၣ် မၤဝဲတဘူၣ်လၢၤက့ၤဘၣ် အန့ၣ်န့ၣ် ပှၤကတၢ်ဒွဲၣ်ဘၣ် တၢ်ကနအဲၣ်တၢ်ဒိၣ်နီၢ်ဆီန့ၣ် ဒ်န့ၣ်ယဲ နဆီနဖိနီၤ နအဲၣ်အီၤဂ့ၤကျါ နမၤတၢ်အဲၣ်တၢ်ကိးမံၤဖးမၤဖးန့ၣ်န့ၣ် ပှၤက အန့ၢ်ဘၣ်စး ဒ်သိးန့ၣ် ပှၤတမူပှၤခံဂၤန့ၣ် အမၤမ့ၢ်မၤညီဝဲဒၣ် ဒ်န့ၣ်ဒ်န့ၣ် အတၢ်လၢပဂဲၤပမုာ်အီၤဂီၢ် ဟ့ၣ် လၢခံမၤဒ်မၤဒ် ခီပညီစးခုလီၤအသးန့ၣ် ပှၤညီယၤ မ့ၢ်မၤန့ၣ် စးခုလီၤအသးပှၤတုၤ မ့ၢ်တဲဝဲမၤတၢ်အီၣ်ဒီးတလဲၤနီတပူၤဘၣ်အိၣ်ခိး လဲၤမၤတၢ်တၢ်ဘှံးစး ယကလဲၤမၤတၢ်လၢန့ၣ်မံၤလၢန့ၣ်ကၢ်လၢ အကြၢးဘၣ်တၢ်ဘၣ်ခီန့ၣ် ပမၤယၤမုာ်မးနီၤ အယမၢနမၤ မၤအံၤဝဲတၢ်အီၣ်ဝံၤလၢနလဲၤစးလဲၤခံဆံနီၢ်ကွၢ်ဒီးညီနၢ်ဃီလီၤနၤ နကလဲၤဂ့ၤဂဲၤဒီးက့ၤဖိလီၤနၤ နကမၤနၤမုာ်လဲၣ် စီၣ်ဝီၤစွဲစွဲအီၣ်ဝဲတဂၤတၢ်လၢမး လၢခံန့ၣ်ကတိၤန့ၢ်ဒၣ်ဝဲ အမၤသးဒ်န့ၣ် အန့ၣ်အကဲတၢ်ဒိတမံၤ တၢ်ဒိ ပကမၤတၢ် ပမၢပကဃၢၤမၤပတၢ်တမံၤဂ့ၤတကးဂ့ၤန့ၣ် ပဝဲဒၣ်န့ၣ် ပကဘၣ် အဂၤမၤတၢ်ကဲ မ့ၢ်မၤစကံၢ်မၤစကီးန့ၣ် မုာ်ဒီးတကဲဒီး မ့ၢ်မၤစကီးဝဲ န့ၣ်မၤယညၣ်ဖိစဲ ယကလဲၤ မၤဒ်လဲၣ်ကလီၤ ဘၣ်ခွဲး ဖးအီၣ်လဲၤဖးအီၣ်စမုၢ်ခီ လဲၤ ယကခွဲးတၢ် ယကထူဒၢခီ ဒ်န့ၣ်န့ၣ် မၤက အန့ၣ်ဘၣ်မၤကမုာ်အီၤ အန့ၣ်ကတၢ်ဒိ ခံကးတကး ခံမံၤတမံၤလံနီၤ တၢ်ဒိဒီးတကးဒီး နၤတၢ်ဒိတစးန့ၣ် တဟါညါယတဲနၤတၢ်ဒိခံမံၤလီၤ, တၢ်ဒိခံစးလံ, ဒီတမံၤဒီးန့ၣ် နမ့ၢ်ထံၣ်ဆှါတဘ့ၣ်လီၤကၢလၢ ကျဲမုၢ်ပူၤန့ၣ် ဆှါ ဆှါ လီၤကျၢ လီၤကျၢ လီၤကၢ တမ့ၢ်လီၤကျၢဘၣ်, လီၤကၢလၢကျဲမုၢ်ပူၤန့ၣ် အကဲခယးလီၤလီၤ, အလုၢ်ဒီးအပှဲၤဒီးအသူၣ်ဒီးအသးဒီး န့ၣ်ဆှါတဘ့ၣ်လီၤကၢ ဘၣ်ဆၣ်ဆှါတဘ့ၣ်ဒီးက့ၤန့ၣ် မ့ၢ်ဆှါတဘ့ၣ်ဃီန့ၣ်နီၤ ပှၤလဲၤကးဃာ်စဘၣ်ဒီး, ဆှါကးစဘၣ်ဒီး, ဆှါမ့ၢ်န့ၣ် အလုၢ်အပှ့ၤန့ၣ် မီၤစီဒီးအဂၤ, ဆှါမ့ၢ်န့ၣ် အလုၢ်အပှ့ၤန့ၣ် မီၤစီစဘၣ်ဒီးန့ၣ်က့ၤ မ့ၢ်စဘၣ်ဒီး အဂၤ တကဲးသမၢ တကဲး အကးဝဲဒၣ်တၢ် စမုၢ်ဘၣ် 20 နီၤ, ဆှါဒီးအပှ့ၤအိၣ် 20 န့ၣ်က့ၤ, မီၤစီစဘၣ်ဒီးန့ၣ်က့ၤ, မ့ၢ်မ့ၢ်ဆှါတဘ့ၣ်ဒီးန့ၣ် ပလဲၤကးတံာ်ဒီးအဂၤအကဲသူဒ်သိးတၢ်ဖီနီၤ, တၢ်ဖီဘၣ်ဖီခါန့ၣ် လၢအဒီပီၤကီၤ, အဆှီဃာ်တၢ်ပံတၢ်ဖီ, ဒီး အလုၢ်အပှ့ၤန့ၣ် မီၤစီလၢတၢ်ဖီခါန့ၣ် ပြးဒါတၢ်ဂ့ၤဒၣ်က့ၤ, အန့ၣ်ပှၤသးပဒါတၢ်ဂ့ၤဒၣ်က့ၤ, တၢ်အဒိတခါအံၤန့ၣ် အခီပညီဝဲဒၣ်လၢ တၢ်လၢနအိၣ်ဒီးပၢ်နၤဂၤလဲၣ်, နအိၣ်ဒီးမုၢ်ကၠါကၢ်မံၤလဲၣ်, နလုၢ်နပှ့ၤ နခိၣ်နခါဒ်သိးညီ အအိၣ်ဒီးပၢ်လၢနအိၣ်ဒီးအီၤန့ၣ်က့ၤ ဒ်သိးနဟးဒီးပှၤဒိၣ်ပှၤပှၢ်, ဒ်သိးညီ နသူနစ့ၣ်န့ၣ် နအိၣ်ဒီးပှၤဒိၣ်ပှၤပှၢ် ပှၤလၢအသူကၠိဒိၣ်ကၠိဆူၣ်, ဒီးဒ်သိးနကၠိဆူၣ် ဒ်သိးညီကၠိဆူၣ်က့ၤန့ၣ် ဒ်သိးနသူစ့ၣ်ထီဒီးပှၤစ့ၢ်ကီးက့ၤန့ၣ်, နလဲၤအိၣ်ဒီး ဒ်သိးနဟးဒီးအဂၤ တၢ်ဘျး, နဟးဒီးတၢ်ဘျး နတကဲတၢ်ဘျးဘၣ် နတအိၣ်ဒီးတၢ်ဘျး, โจร ผู้ร้าย ဒီးန ကၠိနကမီၤနသူနစ့ၣ်ဒီး လီၤဖီၣ်ဒီးအဂၤန့ၣ်က့ၤ တၢ်ဘျးန့ၣ်ဒီးက့ၤန့ၣ်, နအိၣ်ဒီးပှၤလၢအစ့ၢ်, ဒီးနစ့ၢ်ဒီးပှၤစ့ၢ်ကီးက့ၤ, နလဲၤအိၣ်ဒီးပှၤလၢအငီၤ, အတၢ်စံၣ်ညီ တၢ်စံၣ်ခီတအိၣ်ဘၣ် ပှၤပျုၢ်စံၣ်ကီဃံ, တပျုၢ်ဒီးစ့ၢ်ကီးန့ၣ်ဒီးက့ၤန့ၣ်, အန့ၣ်တၢ်ကိးမံၤကိးကၢ်န့ၣ် အအိၣ်လၢနကအဂၤ နအိၣ်ဒီးဒီးက့ၤန့ၣ်, အမၤသးဒ်န့ၣ်, အမၤသးဒ်န့ၣ်, အန့ၣ်အကဲတၢ်လီၤဆိကမိၣ်ဒီး ဖဲန့ၣ်ဒီးတမံၤဒီးက့ၤ, လီၤဆိကမိၣ်ဒီးမံၤဒီးက့ၤ, အန့ၣ်ပှဲၤလၢာ်လံလီၤ, သၢလၢာ်လံအီၤ, သၢကၢ်လံအီၤ, သၢမံၤလံ. တိၢ်န့ၢ်ကီးမံၤမံၤယကနီၤ, လွံၢ်မံၤတမံၤဒီး, တဲနၤလွံၢ်မံၤ, လွံၢ်မံၤအိၣ်ဘှံးတၢ်သးကွံတဖျၢၣ်, ပၢ် ဒီးပၢ်မိၢ်ခံဂၤ, ပၢ်မိၢ်ခံဂၤ, အဖိခွါအိၣ်တဂၤတဂၤ, အန့ၣ်ဂၤမိၢ်, ဖိမုၣ်ပှၢ်ခံဂၤဝံၤန့ၣ်နီၤ, ဖိမုၣ်ပှၢ်ခံဂၤအဖိ, တဂၤတဂၤဒီး, တဂၤဂၤအဖိခွါအိၣ်တဂၤတဂၤန့ၣ်, နီၤ, အဝဲဂၤန့ၣ် အဖိန့ၣ် သီၣ်ဒီးကဲတန့ၢ်ဘၣ်, လၢကလဲၤမၤလိတၢ်လၢပကိးလၢ မဟာวิทยาลัย လဲၤမၤလိဝဲ, တန့ၢ်မၤလိဝဲဧါ, ခီပညီဒီးကဲတန့ၢ်ဧါန့ၣ်, ဒီးကဲတန့ၢ်ဘၣ်. ဒီးအဝဲဂၤန့ၣ်တဲလၢသဖိ, မၤလိတၢ်သ့, မၤလိတၢ်သ့, ဒီးကဲန့ၢ်လုၢ်ဂ့ၤ, ဒီးကဲန့ၢ်ဂ့ၤ, အခဲနဲဂ့ၤ အကြ့ၢ်ဂ့ၤ, မၤလိတၢ်သ့, မၤလိလီၤဂာ်တဲမၤလိဘၣ်ဃးလၢအဂၤ วิศวกร ကဲ, ဘၣ်န့ၢ်မၤ န့ၢ်မၤလိတၢ်လၢ มหาวิทยาลัยชื่อดัง လၢအမံၤပိာ်စးတု ယသးခုဒီး သးဖိခွါမုၣ်နီၢ်က့ အန့ၣ်တဲလၢအသးပှၤခံဂၤန့ၣ် အဖိသ့တဂၤ, အဖိ မၤလိတၢ်တသ့တဂၤ, ခီမုၢ်ညီဒ်န့ၣ် အန့ၣ်ဘျီန့ၣ် တၢ်ဆၢကတီၢ် ပူၤကွံာ်ဝဲဒၣ်ဒီး ပမၤလွံၢ်နံၣ်ယဲၢ်နံၣ်ဂၤ ယဲၢ်နံၣ်ဃုနံၣ်ခီဂၤနီၤ ဃုနံၣ် ပမၤန့ၣ်ယဲၢ်နံၣ်ဃုနံၣ် ဟဲတိၢ်ဒိၣ်လီၤစးဒၣ်လံ တဲအ့ ဖိခွါမၤစးဒ်လီၤ, လၢသးဖိခွါအံၤ မၤလိတၢ်ဖျိလံ doctor ခီကီ တတုၤ doctor ဒ်ကဂၤ မၤလိတၢ် ပဆဲးဒဲးဘၣ်ဘျုးတၢ်နံၣ်အီၤ တဲမၤလိ ပယီၤတံၤန့ၣ်လွံၢ်နံၣ်ယဲၢ်နံၣ်ဃုနံၣ် နွံနံၣ်ဃိးနံၣ်ဂၤနီၤ နွံနံၣ်ဃိးနံၣ်လီၤ တၢ်ခါန့ၣ် တၢ်လၢ တဲသးအဖိမၤလိတၢ်ဖျိ doctor လံ ဒီးခဲအံၤန့ၣ် အစ့လါအိၣ်က့ညါ အစ့လါအိၣ် မၤလိတၢ် မၤ အတၢ်ဖံးတၢ်မၤတၢ် လၢ บริษัท တခါ အတၢ်စ့လါန့ၣ် တလါသၢစ့ၣ်ညီ တဲဒၣ် တလါသၢစ့ၣ် နဖိခွါခါမး ဖိခွါအံၤန့ၣ် အန့ၢ်တၢ်မၤလံမၢ် အတၢ်မၤအိၣ် အတၢ်မၤအိၣ်မ့ၢ်ဝဲဒၣ် အပၢၢ် အူၣ် အူၣ်စီၣ်မလိကန့ၣ်ညီ မၤလိမၤလၤ မၤဒၣ်ဝဲလီၤ မၤဒၣ်ဝဲလၢအစုလၢအခီၣ်န့ၣ် စ့ဒီး မ့ၢ်တဲစ့တလါလါန့ၣ် တသ့ၣ်ညါဘၣ် န့ၢ်အါန့ၢ်ကါတဒွးဘၣ် စ့ခဲလၢာ်ခဲဆ့န့ၣ် အကဲဒၣ်ဝဲအတၢ်ခဲလၢာ် မၤဒၣ်ဝဲလၢဒၢဒၣ်တၢ်လၢမၤလိတၢ်တန့ၢ်လၢမၤလိမၤဟးဝဲဒၣ်လဲာ် မၤဒၣ်ဝဲတၢ်လၢအဒၢလီၢ် အတၢ်လီၢ်တၢ်ကျဲဒၣ်ဝဲ စ့လါတလါလါန့ၣ်ဒီး န့ၢ်ဘၣ်ဝဲခဲလၢာ် အတၢ်ဒၣ်ဝဲခဲလၢာ် တဘၣ်ဟ့ၣ်လီၤ တဘၣ်ဟ့ၣ်လၢပှၤနီတဂၤဘၣ်. တၢ်အဒိၣ်ခဲအံၤန့ၣ် ပမ့ၢ်ဆိကမိၣ် ပမ့ၢ်ကယၤခ့ พิจารณา န့ၣ် နတလိၣ်လၢနကမၤလိတၢ်ဖျိဒိၣ်ဖျိထီဘၣ်. နအိၣ်စ့ဆိစ့ နကဲထိၣ်သတြီၤတဂၤ ပှၤခံဂၤအံၤ အဝဲဂၤအစ့လါသၢစ့တလါ သၢစ့ အမၤတၢ်န့ၣ် တမ့ၢ်အကစၢ်တၢ်ဒီး ကဲပှၤကုၢ် ကဲပှၤပျဲၢ် မ့ၢ်ကဲခူ မ့ၢ်ကဲညါလဲၣ် ကဲပှၤကုၢ်ပှၤပျဲၢ် ဒၢ အလၢအိၣ်လၢခူလၢဝ့ၢ်ဝဲနီၤ စ့လါယၤနဘၣ် ဒၢန့ၣ်ကဘၣ်ပှဲၤ ကဘၣ်ဆါအီၣ်ဝဲဒၣ် တမ့ၢ်အတၢ် တၢ်အီၣ်တၢ်အီဒီးလၢအဂီၢ်မ့ၢ်လိၣ်မ့ၢ်လါမ့ၢ်မုၢ်ကၢ်ကၢ်လဲၣ် ဘၣ်ပှဲၤဘၣ်ညါလၢဆွဲ ဘၣ်ဘျီပအိၣ်ဖဲ ပအိၣ်လၢသ့ၣ်ညါလၢၤဘၣ် နကဲကူကဲညါလဲၣ် နကဲတၢ်မၤ နကဲတၢ်ဟး နကဲညါလဲၣ် ကိးမံၤကိးကၢ်န့ၣ် တမ့ၢ်အတၢ်နီတကၢ်ဘၣ်. က့န့ၣ်ဘၣ်ဘၣ်န့ၣ် တလါလါန့ၣ် အကတၢ်ဖးဝဲတအိၣ်ဒီးဆီဆီအသ့ၣ်ညါ မ့ၢ်ကၢ်လၢပှၤကညီလၢ အမၤလိတၢ်တစဲးဘၣ်, မ့ၢ်ကၢ်အတၢ်မၤအိၣ် အပၢၢ်အူၣ်ခါန့ၣ် အကစၢ်တၢ်ဒၣ်ဝဲ, တၢ်လီၤဒီးအကစၢ်တၢ်ဒၣ်ဝဲ, ကျိၣ်စ့ဒီးန့ၢ်ဘၣ်ဒၣ်ဝဲ, ဒီးတဘၣ်ပှဲၤတၢ်အီၣ်တၢ်အီ အိၣ်လၢကစၢ်တၢ်ခဲလၢာ် ခီခီဒီး န့ၢ်ဘၣ်တၢ်ဆံးတၢ်ကျၢၤ အိၣ်စ့ဆိစ့ တလိၣ်လၢ အဂၤ အိၣ်ဒီးစ့တၢ်စ့လါ မၤလိတၢ်ဖျိဒိၣ်ဖျိထီဘၣ်. အနံၣ်ပှဲၤန့ၣ် အန့ၣ်ဂၤန့ၣ် မၤလိတၢ်အနံၣ်ပှဲၤန့ၣ် ဆိကမိၣ်ဃိးနံၣ်ခွံနံၣ် အဝဲဂၤန့ၣ်ပၢၢ်အူၣ်န့ၣ် ဃိးနံၣ်ခွံနံၣ်န့ၣ် အစ့န့ၣ်ဖးဝဲဒၣ်န့ၣ် ဘၣ်ဘၣ်တၢ် န့ၣ်ဖးရၣ်ဃီ အမ့ၢ်ဖးတကးဃီဃီန့ၣ် အန့ၣ်က့ဆိကမိၣ်ဒီးဂီၢ်န့ၣ် ကဲတၢ်လၢဆိကမိၣ်တမံၤဘၣ် တၢ်မၤလိဘၣ်ဘျီ ပကွၢ်ထဲအၢ ပှၤဒၣ်မၤလိတၢ်စ့ အခိၣ်နူာ်ဂ့ၤ အခိၣ်ပျဲဂ့ၤ ပှၤကညီလၢတမၤလိမၤဒိတၢ်မ့ၢ်န့ၣ် အတဂီၢ်ဘၣ်. တဲတဲန့ၣ်ဘၣ်ဘျီန့ၣ် ပှၤလၢမၤလိမၤဒိတၢ်န့ၣ် မၤဖံးတၢ်မၤတၢ်လၢခူလၢဝ့ၢ်န့ၣ်ဧၢ, ကဲးပၢ်ကုၢ် ကဲးပၢ်ပျဲၢ် အိၣ်ဖဲဘၣ်တၢ်အိၣ်တုာ် ဘၣ်တၢ်အိၣ်ဖဲဆၢလၢကန့ၢ်ဘၣ်ကျိၣ်န့ၢ်ဘၣ်စ့ ဖးနးမးယဲ, ပှၤလၢတအိၣ်လၢစံာ်အိၣ်လၢဃီ မၤတၢ်တၢ်ဖံးတၢ်မၤပကီးလၢ တကဲပကစၢ်ကၠီနၤဒၣ်ဝဲန့ၣ် ပကၠီနၤတအိၣ်ဘၣ်န့ၣ် န့ၣ်န့ၣ် အမုာ်လဲၤခါလီၤ. တၢ်မိၣ်မံသးဒီးမံ, တၢ်မိၣ်အိၣ်ဘှံးသးဒီးအိၣ်ဘှံး, တၢ်မိၣ်မၤသးမၤ, နကဲပၢ်ကုၢ်ပၢ်ပျဲၢ်နမၤပတၢ်န့ၣ်ညါ, နမံတချုး မံတဒါ, ဒ်သိးနကဲခူကဲမီၢ် ဖးနးမးကဲနီၤ, နမၤธุรกิจကစၢ်ဒၣ်ဝဲအတၢ်န့ၣ်, မၤ သူၣ်ဆူၣ်တၢ်ကွဲးကဲကွဲးမံ မၤမုာ်, နကဲဝဲအဂၤယါ ကဲခူကဲမီၢ်ဂၤယါ, နဘၣ်မၤဖီၣ် ပတၢ်ခံန့ၣ်ခဲလၢာ်, တၢ်ရၤအခံန့ၣ်ခဲလၢာ်, မံတချုး မံတဒါ အိၣ်ဘှံးတစဲးမုာ် အိၣ်ဘှံးန့ၣ်အိၣ်ဘှံး, ပှၤစီလဲၤမၤဘူၣ်တၢ်တန့ၢ် မၤမၤဘူၣ်, ပှၤစီမၤတၢ်ဂ့ၤတၢ်ဂ့ၤတန့ၢ် မၤဘၣ်မး နကဲတၢ်နူၢ်ကဲတၢ်ဟးနုာ်ကဝဲ, အန့ၣ်မၤသးန့ၣ် ကလၢဆိကမိၣ်ယမံၤအီၤ, အန့ၣ်ဘၣ်ဃးလၢတၢ် ဆိမိၣ်တၢ်ဆိကမိၣ်, တၢ်ဆိကမိၣ်ကယၤ, တၢ်စံးခီတၢ်စံးညါ, အန့ၣ်အကဲတၢ်လီၤဆိကမိၣ်တမံၤဒီးက့ၤ, ကဲဆိကမိၣ်ဒီးကွၢ်ကွၢ်, တမံၤတမံၤတကးတကး မ့ၢ်ဒိၣ်အဆူကဲတဂ့ၤ, ဖးဒိၣ်အဆူကဲတဂ့ၤ, မ့ၢ်ဒိၣ်တမံၤသံမံမ့ၢ်, ဖးဒိၣ်တမံၤသံမံမ့ၢ်, ဆူကဲမ့ၢ်လၢဖံးလ့ၤ, ဖံးလ့ၤကမံၤသံမံမ့ၢ်.